လါအီးကထိဘၢၣ် 14 သီနံၤ ခ့ၣ်အဲၣ်ယူၣ် လီၢ်ခၢၣ်သးဝးလီၢ်ခိၣ်သ့ၣ် ပာ်ဖျါဃာ်ဝဲလၢ ဒ်ကရၢမိၢ်ပှၢ်အတၢ်အၢၣ်လီၤအီလီၤလၢ တၢ်ကမၤဂ့ၤထီၣ်တၢ်ပၢတၢ်ပြးဒီး တၢ်ကဲခိၣ်ကဲနၢ်ကံၢ်စီတဖၣ်အဂီၢ်အသိးန့ၣ် ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ ဒုးအိၣ်ထီၣ်တၢ်မၤဂ့ၤထီၣ်ကံၢ်စီ တလါတၢ်မၤလိလၢ ကီၢ်သူလ့ၤဟီၣ်ကဝီၤပူၤ စးထီၣ်လၢ လါစဲးပထ့ဘၢၣ် 16 သီတုၤ လါအီးကထိဘၢၣ် 11 သီ 2024 နံၣ်အတီၢ်ပူၤအဂ့ၢ်န့ၣ်လီၤ. ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ နဲၣ်ရွဲၣ်ခိၣ်ကျၢၢ်သဃၢၤခံဒီး တၢ်မၤဂ့ၤထီၣ်တၢ်ပၢတၢ်ပြးကံၢ်စီကမံးတံာ်ခိၣ် ပဒိၣ်စီၤလါထိ ပာ်ဖျါတၢ်အိၣ်သးလၢ တၢ်မၤဂ့ၤထီၣ်တၢ်ပၢတၢ်ပြးကံၢ်စီအဂီၢ် ဒ်အမ့ၢ်တၢ်မၤလိအံၤ တၢ်ပညိၣ်မ့ၢ်ဒ်သိး တၢ်တိာ်ကူၣ်ကျၢၤခိၣ်သ့ၣ်တဖၣ်အကျါ တၢ်ကဒုးအိၣ်ထီၣ်ကျဲတဘိလၢတၢ်ကမၤဂ့ၤထီၣ်တၢ်ကဲခိၣ်ကဲနၢ်လၢ ပှၤအါဂၤပာ်ဃုာ်ပာ်ဂီၢ်သကိးတၢ်ဒီး သးစၢ်ခိၣ်နၢ်တဖၣ် ကဒိးန့ၢ်ဘၣ်မူဒါအကါဒိၣ်လၢ ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ တၢ်ပၢတၢ်ပြးတၢ်သူၣ်ထီၣ်ဆီလီၤအပူၤအဂီၢ်န့ၣ်လီၤ. တၢ်ကဲခိၣ်ကဲနၢ် တၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤ ကမျၢၢ်ဂ့ၢ်ဝီတၢ်မၤလိအံၤ မ့ၢ်ဝဲ ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ အခီၣ်ကါတခါလၢဖျါဒံး အဂုာ်ကျဲးစၢးထဲးဂံၢ်ထဲးဘါ ကတီၤဆိပာ်စၢၤတၢ်ဒ်သိးဒီး ကီၢ်ရ့ၣ်ဒီးဝဲၤကျိၤခိၣ်နၢ်တဖၣ် တၢ်သ့တၢ်ဘၣ်ကံၢ်စီကဂ့ၤထီၣ်အဂီၢ်ဒီး ကကွၢ်ဆၢၣ်မဲာ်သဂဲၤဝဲဒၣ် တၢ်ပၢတၢ်ပြးတၢ်တာ်တၢ်တဖၣ်လၢ ထံရူၢ်ကီၢ်သဲးတၢ်အိၣ်သးတၢ်ဆီတလဲချ့သဒံးအပူၤအံၤ ကသ့အဂီၢ်အဂ့ၢ်စံးဝဲန့ၣ်လီၤ. တၢ်ကဲခိၣ်ကဲနၢ် တၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤကမျၢၢ်ဂ့ၢ်ဝီတၢ်မၤလိအံၤ ဘၣ်တၢ်မၤအီၤသၢဝီတဝီလံဒီး လၢကီၢ်သူလ့ၤဟီၣ်ကဝီၤပူၤ တၢ်ပၢတၢ်ပြးလၢအအိၣ်ဒီးတၢ်တူၢ်လိာ်တီၤလီၤဒီး တၢ်သးစွံကဒုတဖၣ်အံၤ ဒ်သိးဒီးကကဲထီၣ်တၢ်မၤစၢၤလၢ ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ အတၢ်မုၢ်လၢ်ကွၢ်စိလၢ တၢ်ကဲခိၣ်ကဲနၢ် တၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤကမျၢၢ်ဂ့ၢ်ဝီသန့ၤသၢထံၣ်အံၤအဂီၢ်န့ၣ်လီၤ. ခိၣ်နၢ်ခၢၣ်စးလၢဟဲထီၣ်တၢ်မၤလိအံၤတဖၣ် ဒ်သိးဒီး ကက့ၤတီခိၣ်ရိၣ်မဲက့ၤအနီၢ်ကစၢ်ကီၢ်ရ့ၣ်ဒီးဝဲၤကျိၤသ့ၣ်တဖၣ်အဃိဒီး တၢ်နာ်န့ၢ်တၢ် တၢ်အိၣ်ဖျိအိၣ်ဖျါဒီး တၢ်သ့ဟံးန့ၢ်မူဒါသ့ၣ်တဖၣ်ဒီး တၢ်ဆီၣ်ထွဲမၤစၢၤခီဖျိလၢ တၢ်သ့တၢ်ဘၣ် တၢ်ပီးတၢ်လီဒီးတၢ်မၤရဲၣ်ကျဲၤသ့ၣ်တဖၣ်န့ၣ်လီၤ. တၢ်မၤလိကတီၢ်အံၤ ဝံၤဝဲတဆၢကတီၢ်န့ၣ် ခိၣ်နၢ်ခၢၣ်စး ပှၤမၤလိတၢ်ဖိခဲလၢာ်ပာ်ဖှိၣ် 217 ဂၤန့ၣ် တၢ်ဟ့ၣ်လီၤတၢ်မၤလိဝံၤဝဲလံန့ၣ်လီၤ. ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ ကရၢခိၣ် ပဒိၣ်စီၤကွဲၤထူဝ့ ဟ့ၣ်ကူၣ်ဟ့ၣ်ဖးဟ့ၣ်သဆၣ်ထီၣ်ဝဲဒၣ်ဖဲ တၢ်မၤလိပျၢ်တၢ်ရဲၣ်ကျဲၤဒ်အမ့ၢ် ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢအံၤ စးထီၣ်လၢစုကဝဲၤတၢ်ပၢၢ်ဆၢကတီၢ်အိၣ်ထီၣ်ကတီၢ်န့ၣ် အိၣ်ဒီးဟီၣ်ကဝီၤ အိၣ်ဒီးကမျၢၢ်သ့ၣ်တဖၣ်အဃိ ဘၣ်ဒုးအိၣ်ထီၣ်ဝဲဒၣ် တၢ်ပၢတၢ်ပြးတၢ်ဖံးတၢ်မၤသ့ၣ်တဖၣ်ဒ် ပဒိၣ်တဖုအသိးဒီး ဆၢကတီၢ်အခဲအံၤစ့ၢ်ကီး ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢအံၤ ဒ်တၢ်ပၢၢ်ဆၢကတီၢ် ကီၢ်သူလ့ၤပဒိၣ်တဖုအသိး ကအိၣ်လၢပှဲၤဒီးအကံၢ်စီဒီး တၢ်မၤကျိၤကျဲလီၤတံၢ်လီၤဆဲးသ့ၣ်တဖၣ်အဂီၢ် ခီဖျိလၢတၢ်မၤဂ့ၤထီၣ်တၢ်ပၢတၢ်ပြးကံၢ်စီ ကမံးတံာ်တၢ်မၤလိသ့ၣ်တဖၣ်အံၤန့ၣ် ပကဘၣ်ဂုာ်ကျဲးမၤဝဲဒၣ်တုၤ ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲးတၢ်မုၢ်လၢ်ကွၢ်စိတဖၣ်ဒီး အတၢ်ပညိၣ်တဖၣ် ကတုၤထီၣ်ထီၣ်ဘးအဂီၢ်န့ၣ်လီၤ. တၢ်ရဲၣ်ကျဲၤခံပတီၢ်တပတီၢ်အံၤအပူၤ ခိၣ်နၢ်ခၢၣ်စး 38 ဂၤလၢ ကီၢ်ရ့ၣ်ဒူသထူၣ် ကီၢ်ရ့ၣ်ဒူပျၢ်ယၤဒီး ကီၢ်ရ့ၣ်ဖးအၣ်တဖၣ်လၢအမ့ၢ် ကီၢ်ရ့ၣ်သ့ၣ်တဖၣ်အကါဒိၣ်လၢ တၢ်တိာ်ကူၣ်ကျၢၤခိၣ်သ့ၣ်တၢ်လီၢ်သ့ၣ်တဖၣ်ဟဲထီၣ်ဝဲန့ၣ်လီၤ. တၢ်ကဲခိၣ်ကဲနၢ် တၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤကမျၢၢ်ဂ့ၢ်ဝီတၢ်မၤလိအံၤ အိၣ်ဒီးတၢ်ပညိၣ်ကွၢ်စိလၢခိၣ်နၢ်တဖၣ်လၢ ဟဲထီၣ်တၢ်မၤလိတဖၣ် ဟံးန့ၢ်မူဒါအကါဒိၣ်တဖၣ်လၢ တၢ်ပၢတၢ်ပြးဒီး တၢ်ပၢဆှၢကမျၢၢ်အိၣ်လၢဟီၣ်ကဝီၤပူၤသ့ၣ်တဖၣ်ဒီး ခိၣ်နၢ်ခၢၣ်စးသ့ၣ်တဖၣ်အံၤ အကံၢ်စီကဂ့ၤဒိၣ်ထီၣ်အါထီၣ်အဂီၢ်န့ၣ်လီၤ. ကၠိလၢမ့ၢ်တၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤကမျၢၢ်ဂ့ၢ်ဝီကၠိလၢအမ့ၢ် တၢ်ကမၤဂ့ၤထီၣ်တၢ်ပၢတၢ်ပြးကံၢ်စီလၢကီၢ်ပယီၤပူၤအဂီၢ်တဖျၢၣ်အံၤ မၤစၢၤဝဲဒ်သိးဒီးတၢ်မၤလိအံၤကကဲထီၣ်အဂီၢ်န့ၣ်လီၤ.